KNU ကညီဒီကလုာ်စၢဖှိၣ်ကရၢ ကရၢခိၣ် သုးခိၣ်ကျၢၢ်ဒိၣ်စိ စီၤမူတူစ့ဖိအလံာ်ဟ့ၣ်ယုာ်ဆူ ကီၢ်သူလ့ၤအမုၢ်နံၤပှဲၤထီၣ် 73 ဝီတဝီ 2 သီ လါယူၤ 14 သီ 2022 နံၣ် အဲၣ်ကလုာ်ခိၣ်နၢ်သိၣ်ဒူဒီး ကညီဖိခဲလၢာ်သ့ၣ်သုဧၢ, တနံၤအံၤမ့ၢ်ဝဲ လါယူၤ 14 သီ ကီၢ်သူလ့ၤအမုၢ်နံၤန့ၣ်လီၤ. ဖဲလါယူၤ 14 သီ 1949 နံၣ် ခိၣ်နၢ်ပဒိၣ်ပပှၢ်ဒီးခိၣ်နၢ်သိၣ်ဒူတဖၣ် အတၢ်အိၣ်ဖှိၣ်လၢဘၣ်တၢ်မၤအီၤဖဲဝ့ၢ်တီအူန့ၣ်လီၤ. တၢ်အိၣ်ဖှိၣ်အံၤအပူၤ ပဲာ်ထံနီၤဖးဒီး ခံကွၢ်စိကွၢ်က့ၤဝဲ ကညီကလုာ်အတၢ်ပၢၢ်ဆၢအတၢ်အိၣ်သးဝံၤ ထံၣ်ဝဲလၢတၢ်ကဘၣ်ဒုးအိၣ်ထီၣ် ကီၢ်သူလ့ၤပဒိၣ်ဒီး ဆီလီၤမၢ်ဘၣ်က့ၤ တၢ်ပၢတၢ်ပြးအဃိ ကီၢ်သူလ့ၤပဒိၣ်အက့ၢ်အဂီၤ တၢ်သူၣ်ထီၣ်ဆီလီၤအိၣ်ထီၣ်ဝဲန့ၣ်လီၤ. ဒ်န့ၣ်အသိး မုၢ်နံၤအံၤန့ၣ် ကိးဝဲလၢကီၢ်သူလ့ၤအမုၢ်နံၤန့ၣ်လီၤ. လၢတၢ်န့ၣ်အမဲာ်ညါ ခိၣ်နၢ်တဖၣ်ထံၣ်ဝဲလၢ ကီၢ်သူလ့ၤပဒိၣ်အမုၢ်နံၤအံၤ အလီၢ်အိၣ်လၢတၢ်ကြၢးသ့ၣ်နီၣ်ဒီး မၤလၤကပီၤအီၤတုၤ ဖိစိၤလံၤစိၤအဃိ ကဲထီၣ်ဝဲစံၣ်စိၤနုာ်မုၢ်နံၤတနံၤန့ၣ်လီၤ. ကီၢ်သူလ့ၤအမုၢ်နံၤအံၤန့ၣ် ပကထံၣ်ဘၣ် တၢ်စံၣ်စိၤတဲစိၤအမ့ၢ်အတီလၢ ခိၣ်နၢ်လၢညါတဖၣ်လဲၤခီဖျိတ့ၢ်ဝဲန့ၣ်လီၤ. အဂ့ၢ်ဒ်အံၤ, စးထီၣ်ဖဲကညီဖိတဖၣ်နုာ်လီၤဝဲဆူ စုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် ကညီဖိတဖၣ် မၤန့ၢ်ဝဲ ဝ့ၢ်တဝ့ၢ်ဝံၤတဝ့ၢ်န့ၣ်လီၤ. သနာ်က့ မ့မ့ၢ်လၢတၢ်ပၢဆှၢရဲၣ်ကျဲၤကမျၢၢ်ဂ့ၤဝီဒီး ခူဧိၤဝ့ၢ်ဧိၤန့ၣ် တၢ်ဂံၢ်စၢ်အိၣ်ဝဲအါမးလီၤ. ဒ်ပဒိၣ်တဖုအသိး တၢ်နဲၣ်လီၤလၢအဘၣ်ထွဲဒီး တၢ်ပၢဆှၢကမျၢၢ်ဂ့ၤဝီန့ၣ် တအိၣ်နီတမံၤဘၣ်. ထံဖိကီၢ်ဖိကမျၢၢ်ဒီးခိၣ်နၢ်တနီၤ ဃ့ထီၣ်ဝဲလၢ တၢ်ကဆှၢလီၤန့ၢ်အီၤ ခိၣ်နၢ်ပဒိၣ်ပပှၢ်လၢ ကပၢဆှၢရဲၣ်ကျဲၤ ခူဧိၤဝ့ၢ်ဧိၤဒီး ကမျၢၢ်ဂ့ၤဝီ ဘၣ်ဆၣ်တၢ်မၤလၢပှဲၤန့ၢ်အီၤတန့ၢ်ဘၣ်. ခိၣ်နၢ်တနီၤထံၣ်ဝဲလၢ တၢ်လိၣ်ဘၣ်တမံၤအံၤ မ့ၢ်ဂ့ၢ်ဂီၢ်အူအတၢ်လိၣ်ဘၣ်အဃိ ဖဲ 1949 လါယူၤ 14 သီအနံၤန့ၣ် ကိးဝဲဂ့ၢ်ဂီၢ်အူတၢ်အိၣ်ဖှိၣ်ဖဲဝ့ၢ်တီအူဒီး တနံၤဃီန့ၣ် ဒုးအိၣ်ထီၣ်ဝဲကီၢ်သူလ့ၤပဒိၣ်ဒီး ကိးဝဲလၢကီၢ်သူလ့ၤအမုၢ်နံၤန့ၣ်လီၤ. ဒ်န့ၣ်အသိး ကီၢ်ခိၣ်စီၤဘးအူကၠံဒီး ခိၣ်နၢ်အဒိၣ်အထီတနီၤ ထံၣ်ဝဲလၢ တၢ်ဘှီဘၣ်မၤဂ့ၤထီၣ် KNU ကညီဒီကလုာ်စၢဖှိၣ်ကရၢ အတၢ်ပၢတၢ်ပြး ဃုာ်ဒီးကညီဒီကလုာ်ဂၢၢ်သး KNDO န့ၣ် မ့ၢ်တၢ်လၢအလီၢ်အိၣ်ဝဲလီၤ. အဃိ ဖဲ 1950 လါယူၤ 17 သီ တုၤ 19 သီန့ၣ် ကီၢ်ခိၣ်စီၤဘးအူကၠံတီခိၣ်ရိၣ်မဲဒီး ရဲၣ်ကျဲၤဒီးကိးဝဲခီကရဲၣ်လၢ ဘၣ်တၢ်သ့ၣ်ညါအီၤဒ်အမ့ၢ် ဖၣ်ပူၣ်ခီကရဲၣ်န့ၣ်လီၤ. ဖဲလၢတၢ်အိၣ်ဖှိၣ်အံၤအပူၤန့ၣ် သုးခိၣ်ကျၢၢ်စၢခ့ၣ်ဆှၢနုာ်လီၤဝဲလၢ တၢ်ကမၤဂ့ၤထီၣ် KNU အတၢ်သူၣ်ထီၣ်ဆီလီၤန့ၣ်လီၤ. သုးခိၣ်ကျၢၢ်မ့မီၢ်တခီ ဆှၢနုာ်လီၤဝဲလၢ တၢ်ကဘှီဘၣ်မၤဂ့ၤထီၣ်က့ၤ သုးမုၢ်ဒိၣ်ဒီး မ့မ့ၢ်ပဒိၣ်လီရံၣ်ဖိကံန့ၣ် ဆှၢနုာ်လီၤဝဲလၢ တၢ်ကမၤဂ့ၤထီၣ်တၢ်ပၢတၢ်ပြးတဖၣ်န့ၣ်လီၤ. ဘၣ်ဆၣ် ခိၣ်နၢ်တနီၤကတိၤထီဒါဝဲဒီး လၢခံကတၢၢ်န့ၣ် ခီကရဲၣ်အတၢ်ပညိၣ်ကွၢ်စိလၢ တၢ်ကမၤဂ့ၤထီၣ်က့ၤ KNU အတၢ်သူၣ်ထီၣ်ဆီလီၤ ဒီးမၤဂ့ၤထီၣ်က့ၤတၢ်ပၢတၢ်ပြး ဒီးတၢ်ပၢဆှၢကမျၢၢ်ဂ့ၤဝီန့ၣ် တလၢထီၣ်ပှဲၤထီၣ်ဝဲလၢၤဘၣ်. စိၤဖဲန့ၣ်အဆၢကတီၢ်န့ၣ် တၢ်ဆိကမိၣ်အိၣ်စ့ၢ်ကီးဝဲတမံၤလၢ စုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် အလီၢ်တအိၣ်လၢ တၢ်ကဘၣ်မၤအါထီၣ်တၢ်ပၢတၢ်ပြး တၢ်ဖံးတၢ်မၤဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၤဝီအတၢ်မၤတဖၣ်ဘၣ်. စုကဝဲၤတၢ်ပၢၢ်ဆၢအဆၢကတီၢ်န့ၣ် တၢ်ကပၢဆှၢရဲၣ်ကျဲၤအီၤဒ်ထံကီၢ်တဘ့ၣ်အသိးတသ့ဘၣ်. အဃိ တၢ်မ့ၢ်မၤအါထီၣ်တၢ်ပၢတၢ်ပြးဒီး တၢ်ပၢဆှၢရဲၣ်ကျဲၤကမျၢၢ်ဂ့ၤဝီန့ၣ် တၢ်ဝံတၢ်ယိးကအါထီၣ်ဝဲဒီး စုကဝဲၤတၢ်ပၢၢ်ဆၢမၤနၢၤတၢ်ချ့ချ့တသ့ဘၣ်. အဃိ တၢ်ကဘၣ်ဟ့ၣ်လီၤတၢ်ဆိကမိၣ်ခဲလၢာ်ဆူသုးအစုပူၤန့ၣ်လီၤ. လၢတၢ်အံၤအဃိ သိးထီၣ်ဝဲသုးတၢ်စိတၢ်ကမီၤဒီး သုးတၢ်ပၢတၢ်ပြးန့ၣ်လီၤ. တၢ်ဂ့ၢ်အံၤအဖီခိၣ် ကီၢ်ခိၣ်စီၤဘးအူကၠံလၢအမ့ၢ် ကီၢ်ခိၣ်လၢကဘၣ်ဟံးစုနဲၣ်ကျဲဝဲ သုးဂ့ၢ်ဝီတကပၤဒၣ်လဲာ် မၤတၢ်တသ့နီတမံၤလၢၤဘၣ်. ကယဲၢ်ပှၤလၢတီခိၣ်ရိၣ်မဲတၢ်ခဲလၢာ်န့ၣ် ဟ့ၣ်ဝဲသုးအလီၢ်အလၤဒီး ကယဲၢ်တၢ်ဆိကမိၣ်ခဲလၢာ်န့ၣ် ပာ်ဝဲလၢသုးအစုပူၤ သူၣ်ထီၣ်ဝဲသုးတၢ်စိတၢ်ကမီၤဒီး သုးအတၢ်ဒိၣ်စိန့ၣ်လီၤ. ဖဲလၢတၢ်ဆိကမိၣ်အိၣ်က့ၤလၢသုးအစုပူၤန့ၣ် သုးခိၣ်သုးနၢ်တနီၤ တၢ်ကိးလိာ်တၢၣ်ပီၣ်တၢ်ဒီး သုးခိၣ်သုးနၢ်အဒိၣ်ထီတဖၣ်ဒၣ်လဲာ်တအိၣ်ဝဲလၢၤဘၣ်. ကွၢ်အံၤကွၢ်စံးက့ၤ သုးခိၣ်သုးနၢ်ဒီး ပဒိၣ်ပပှၢ်တဖၣ်လီၤ. တတူၢ်လိာ်ဝဲထံရူၢ်ကီၢ်သဲးအတၢ်နဲၣ်ကျဲလၢၤဘၣ်. လၢခံကတၢၢ်န့ၣ် တၢ်ဃုနီၤတဂၤဒၣ်ဝဲအဘျုးတဖၣ် အိၣ်ထီၣ်ဝဲဒီး တၢ်မၤထီဒါထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်တဖၣ် ပိာ်ထွဲထီၣ်အခံလီၤ. ထံဖိကီၢ်ဖိကမျၢၢ်ဒီး ခိၣ်နၢ်တနီၤ အသးသဟီၣ်လီၤစၢ်ကွံာ်ဝဲဒီး ပာ်တ့ၢ်ကွံာ်ဝဲတၢ်ပၢၢ်ဆၢတၢ်ဖံးတၢ်မၤန့ၣ် အိၣ်ထီၣ်ဝဲလီၤ. အဲၣ်ကလုာ်ခိၣ်နၢ်သိၣ်ဒူဒီးကညီဖိခဲလၢာ်သ့ၣ်သုဧၢ, ကညီတၢ်ပၢၢ်ဆၢတၢ်စံၣ်စိၤတဲစိၤလၢ အဘၣ်ထွဲဒီးကီၢ်သူလ့ၤအမုၢ်နံၤအံၤ လၢအမ့ၢ်တၢ်ဂဲၤလိာ်လၢတၢ်ကသူၣ်ထီၣ်ဆီလီၤ ဒီးမၤဂ့ၤထီၣ်က့ၤကီၢ်သူလ့ၤအတၢ်ပၢတၢ်ပြးအံၤ ဒုးသ့ၣ်နီၣ်ထီၣ်ပှၤလၢတၢ်ဂ့ၢ်ခံမံၤလၢအကါဒိၣ်ဝဲန့ၣ်လီၤ. တၢတမံၤန့ၣ်မ့ၢ်ဝဲ ထံရူၢ်ကီၢ်သဲးတၢ်ဟံးစုနဲၣ်ကျဲဒီး ခံမံၤတမံၤန့ၣ်မ့ၢ်ဝဲ တၢ်သ့ပၢဆှၢထံဖိကီၢ်ဖိဒီးကမျၢၢ်ဂ့ၢ်ဝီန့ၣ်လီၤ. ပှၤလၢအဖီၣ်ထီၣ်စုကဝဲၤတဖၣ် မ့ၢ်တတူၢ်လိာ်ဝဲ ထံရူၢ်ကီၢ်သဲးတၢ်နဲၣ်ကျဲလၢသၢပျၢၤ ကဲထီၣ်က့ၤပှၤလၢအထီဒါက့ၤထံဖိကီၢ်ဖိဒီး ဒိးန့ၢ်က့ၤထံဖိကီၢ်ဖိအတၢ်ဆီၣ်ထွဲမၤစၢၤတသ့လၢၤဘၣ်. ဒ်န့ၣ်အသိး တၢ်သ့တၢ်ဘၣ်လၢတၢ်သ့ပၢဆှၢကမျၢၢ်ဂ့ၢ်ဝီ မ့ၢ်တအိၣ်ဒီး ပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် တၢ်ပၢၢ်ဆၢမၤနၢၤတၢ်တသ့စ့ၢ်ကီးဘၣ်. ပှၤပၢၢ်ဆၢတၢ်ဖိလၢထံကီၢ်တနီၤ ဖဲလၢတၢ်ပၢၢ်ဆၢအဆၢကတီၢ်န့ၣ် ဒိးန့ၢ်ဘၣ်ဝဲ ထံဖိကီၢ်ဖိကမျၢၢ်အတၢ်ဆီၣ်ထွဲမၤစၢၤအဂ့ၤကတၢၢ်လီၤ. ဘၣ်ဆၣ်ဒီး တုၤမၤနၢၤတၢ်ဒီး နုာ်လီၤက့ၤဆူပဒိၣ်ပပှၢ်တၢ်မၤအပူၤ လၢတၢ်ပၢဆှၢကမျၢၢ်ဂ့ၢ်ဝီတစုန့ၣ် ကမျၢၢ်တတူၢ်လိာ်အီၤလၢၤဘၣ်. အဃိ ကီၢ်သူလ့ၤမုၢ်နံၤလၢအမ့ၢ် တၢ်သူၣ်ထီၣ်ဆီလီၤကီၢ်သူလ့ၤပဒိၣ်အမုၢ်နံၤအံၤ ဒုးသ့ၣ်နီၣ်ထီၣ်က့ၤပှၤလၢ ဖဲလၢတၢ်ပၢၢ်ဆၢအဆၢကတီၢ်ဒၣ်လဲာ်န့ၣ် ပတကြၢးသးပ့ၤနီၣ်ထံရူၢ်ကီၢ်သဲးတၢ်ဟံးစုနဲၣ်ကျဲ, တၢ်ပၢဆှၢကမျၢၢ်ဂ့ၢ်ဝီ ဒီးတၢ်ကတီၢ်ဆိသူၣ်ဘီၣ်သးစၢ်တဖၣ်လၢ ခါဆူညါတၢ်ကဲခိၣ်ကဲနၢ်အပူၤဘၣ်. ဒ်စိာ်တၢ်လဲၤထီၣ်လဲၤထီအိၣ်ဝဲအသိးန့ၣ် မ်ပကဃုထံသ့ၣ်ညါဒီး မၤနၢၤပၢၢ်ပသးလၢထံရူၢ်ကီၢ်သဲးအတၢ်လဲလိာ် လၢတၢ်ပၢဆှၢကမျၢၢ်ဂ့ၢ်ဝီ ဒီးတၢ်ကတီၢ်ဆိ ပပှၤသူၣ်စၢ်သးဘီၣ်တဖၣ်လၢ ခါဆူညါတၢ်စံၣ်ညီၣ်ဒီး ပၢဆှၢရဲၣ်ကျဲၤသကိးပဘူၣ်ပတီၢ်လၢပနီၢ်ကစၢ်ဒၣ်ပဝဲန့ၣ်လီၤ. ကရၢခိၣ် KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သး.